ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တနံၤညါအံၤ ပဟဲလီၤကဒီးလၢတၢ်ကစီၣ်ကဒီးအသီတဘျီလံနီၤ. တၢ်ကစီၣ်တနံၤညါအံၤမ့ၢ်ဝဲဒၣ်သုးက့တၢ တၢ်ဒုးကဲထီၣ်ကဒီးလံနီၤ. တၢ်ဒုးကဲထီၣ်ဝဲဒၣ်ဖဲ 17 သီ 18 သီနံၤအံၤန့ၣ် ပယီၤသုးခဲလၢာ်သံဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် သံဝဲဒၣ် ခဲလၢာ်ခဲဆ့န့ၣ် အဝဲဒၣ်ပယီၤသုးန့ၣ် သံဝဲဒၣ်ခဲလၢာ် 12 ဂၤ, ဒီးဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် 16 ဂၤနီၤ. တၢ်ဒုးကဲထီၣ်ဝဲတနံၤဃီအတီၢ်ပူၤလၢတၢ်လီၢ်ခံတီၤန့ၣ်လီၤ. အဃိသတးဒီးပသ့ၣ်ညါဘၣ်စ့ၢ်ကီး တနံၤညါပကလဲၤဝဲဒၣ်ဆူတၢ်ကစီၣ်လၢအဘၣ်ဃးဝဲဒၣ်သုးက့တၢတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကဲထီၣ်သးခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်လၢဝ့ၢ်တကူၣ်ဒီးမီၣ်လမၠဲၣ် ကျဲမုၢ်ဖးဒိၣ်အဖီခိၣ်ဖဲန့ၣ်နီၤ လၢအအိၣ်သူၣ်လီၤသးလၢ အဝဲတလၢၤကီၢ်စဲၣ် ဒီးအဝဲဒၣ် ပတဲယဲလဲၣ် အဝဲဘံလ့ဟီၣ်ကဝီၤတကပၤန့ၣ် ဖဲန့ၣ်အီၤဒုဒီး မ့ၢ်ဝဲဒၣ်လၢကညီဒီကလုာ် အဝဲ စၢဖှိၣ်ကရၢစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢဟီၣ်ကဝီၤသုးက့တၢ သုးရ့ၣ်ခံဟီၣ်ကဝီၤတၢ်လီၢ်တၢ်ကျဲန့ၣ်လီၤ. အဃိသတးဒီး ပသ့ၣ်ညါဘၣ်ဝဲဒၣ်ဖဲလါမးၡးထီၣ်ဝဲဒၣ် 17 သီ 2022 နံၣ် ဂီၤခီအနၣ်ရံၣ် 10 ဖဲန့ၣ်နီၤ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးလၢအအိၣ်လၢနၢ်ကၠံနီၤ အအိၣ်လၢဘံလ့အဝ့ၢ်လၢနၢ်ကၠံတကပၤန့ၣ်နီၤ ပယီၤသုးကါန့ၣ် ဟဲထီၣ်ဝဲဒၣ်ခဲလၢာ်ခဲဆ့န့ၣ် ဟဲထီၣ်ဝဲဒၣ်နွံခိၣ်နီၤ. ခီဖျိလၢပယီၤသုးကါဟဲထီၣ်ဝဲဒၣ်နွံခိၣ်ဖဲ အဝဲဒၣ် ကါကျဲမုၢ်ဖးဒိၣ်ဖဲလၢ ကျဲမုၢ်ဖးဒိၣ်တဘိဃီလၢဝ့ၢ်တကူၣ်ဆူ အဝဲဒၣ်မီၣ်လမၠဲၣ် ကျဲမုၢ်ဖးဒိၣ်ဖဲန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ခံ အပှၤသ့ၣ်တဖၣ်နီၤ စုဒုၣ်စုတီၤပှၤသ့ၣ်တဖၣ် အလဲၤထုးဝဲဒၣ်ပယီၤသုးဒီးမ့ၣ်ပိၢ်နီၤ. ပယီၤသုးကါန့ၣ် ခဲလၢာ်ဟဲထီၣ်ဝဲဒၣ်ခဲလၢာ်နွံခိၣ်ဖဲဖဲန့ၣ်နီၤ. ဟဲထီၣ်ဝဲဒၣ်နွံခိၣ်လီၤဒုန့ၣ် ပယီၤသုးကါန့ၣ် ဘၣ်တၢ်ထုးအီၤဒီးမ့ၣ်ပိၢ်န့ၣ် ဟးဂီၤဝဲဒၣ် တကျၢၢ်ဝဲဒၣ်တခိၣ်, ဒီးပယီၤသုးသံဝဲဖဲန့ၣ်တဘျီဃီန့ၣ် သံတုၤဝဲဒၣ်နွံဂၤ ဒီးဘၣ်ဒိဝဲဒၣ် 13 ဂၤ. ဒီးဖဲတနံၤဃီဝဲန့ၣ်အဆၢကတီၢ်န့ၣ်နီၤ ဖဲလါမးၡးထီၣ်ဝဲဒၣ် 17 သီ 2022 နံၣ်စ့ၢ်ကီးလီၤ. ဖဲအနၣ်ရံၣ် 10 အမံးနံး 10 ဆၢကတီၢ်န့ၣ် တကတီၢ်ဃီဖဲန့ၣ် ပယီၤသုးလၢအအိၣ်ဝဲဒၣ်လၢ အဝဲဒၣ် အ့ဒိနီၤ တဲဒၣ်နီၤ အိၣ်ဝဲဒၣ်လၢ အဝဲ ဒီယၤစွ့ဒီး အ့ဒိအဘၢၣ်စၢၤဖဲန့ၣ် အဝဲသ့ၣ်ဟဲထီၣ်လူၤဝဲစ့ၢ်ကီး ပယီၤသုးန့ၣ် ဟဲထီၣ်လူၤစ့ၢ်ကီးဒီး ပယီၤသုးလၢအဟဲလၢကျဲန့ၣ် အဝဲဟဲသူဝဲဒၣ် တသူဝဲဒၣ်ပယီၤသုးကါဘၣ် သူဝဲဒၣ်သဝီဖိကါလၢမ့ၢ်ဒၣ် Probox, Probox န့ၣ် ကဲဝဲ Toyota တကလုာ်လၢအဝဲကါအိၣ်ဒီးခိၣ်ပ့ၤခံပ့ၤဒ်သိး van တကလုာ်ဂၤန့ၣ်မ့ၢ်နီၤ van, Toyota van တကလုာ်န့ၣ် အဝဲသ့ၣ်ဟဲထီၣ်သူဝဲန့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ခံ အသုး အပှၤ သုးရ့ၣ်လီၤဆီသ့ၣ်တဖၣ်န့ၣ် အသုးရ့ၣ်ခံအပှၤလၢကိးလီၤဝဲသးသုးရ့ၣ်လီၤဆီသ့ၣ်တဖၣ်န့ၣ် ထုးကဒီးဒီးမ့ၣ်ပိၢ်ဒီးခးဝဲဒၣ်ဖဲန့ၣ် ပယီၤသုးကါန့ၣ်တကျၢၢ်ဝဲဒၣ်ဖဲန့ၣ်ခိၣ် ဒီးပယီၤသုးန့ၣ်သံဝဲဒၣ်ဖဲ တၢ်လီၢ်ဖဲန့ၣ် ဖဲကိးလၢလၢ အ့ဒိကၠါနီၤ အ့ဒိကၠါၡံၣ်ဖဲန့ၣ်နီၤ အ့ဒိအကၠါၡံၣ်နီၤ ကိးဒၣ်ကွဲးလၢပယီၤကျိာ်တၢ် ပကိးလၢကညီကျိာ်ဒီး တၢ်လီၢ်ဘၣ်န့ၣ်အီၤဒီး ပတနၢၤခဲလၢာ်ဘၣ်အဃိ sorry နီၤ ဒီပုၢ်ဒီဝဲၢ်အဃိသတးဒီး ပယီၤသုးလၢအိၣ်ဒီးယၤစ့ဖဲန့ၣ် ခီဖျိလၢတၢ်ထုးအီၤဒီးမ့ၣ်ပိၢ်ဖဲန့ၣ်အဃိ ပယီၤသုးဖဲန့ၣ်သံကဒီးဝဲဒၣ်ခဲလၢာ်ခဲဆ့န့ၣ်ယဲၢ်ဂၤ ဒီးဘၣ်ဒိဝဲဒၣ်ဖဲန့ၣ်သၢဂၤတဘျီဃီန့ၣ်လီၤ. တနံၤဃီကတီၢ်ပူၤဖဲန့ၣ် ပသ့ၣ်ညါဘၣ်ဝဲဒၣ်လၢလါမးၡး ထီၣ်ဝဲဒၣ် 17 သီနီၤ အနၣ်ရံၣ် 10 ဒီးအဝဲ အမံးနံး 10 လၢဂီၤခီတကပၤ တကတီၢ်ဃီဖဲန့ၣ် တၢ်ဒုးစဲးတဲာ်ကဲထီၣ်ဝဲဒၣ် အဘၢၣ်စၢၤအိၣ်ဝဲဒၣ်ထဲအမံးနံးလၢ 20 န့ၣ်နီၤ တၢ်ထုးပယီၤသုးဒီးမ့ၣ်ပိၢ်ခးတံၢ်ခဲလၢာ်န့ၣ် ပယီၤသုးသံဝဲဒၣ်ခဲလၢာ်ခဲဆ့န့ၣ် အဝဲဒၣ် အဝဲပကတဲ 12 ဂၤ ဒီးဘၣ်ဒိဝဲဒၣ်ခဲလၢာ်ခဲဆ့ 16 ဂၤန့ၣ်လီၤ. ဒ်န့ၣ်အသိးပသ့ၣ်ညါဘၣ်ဝဲဒၣ်ဖဲလါမးၡး 18 သီနံၤဒီးလၢခံတဝီန့ၣ်နီၤ ပယီၤသုးသ့ၣ်တဖၣ်န့ၣ် ဟဲထီၣ်လူၤအါထီၣ်ဝဲဒၣ်ပှၤဒီး ဟဲထီၣ်သုးအါထီၣ်ကဒီးပှၤဒီးလီၤဒ်န့ၣ်နီၤ အဝဲသ့ၣ်ဟဲထီၣ်ဝဲဒၣ်ဝဲဒၣ်လၢကၠဲၣ်ထိၣ်တကပၤ ပယီၤသုးသ့ၣ်တဖၣ်ဟဲထီၣ်ဝဲလၢကၠဲၣ်ထိၣ် ဒီးပကတဲလဲၤလီၤဝဲဆူဘံလ့ဟီၣ်ကဝီၤ ဒီးတၢ်တယာ်ဝဲလၢအဝဲသ့ၣ်ကဟဲတုၤဝဲဒၣ် အဆၢကတီၢ်ခဲအံၤ အဝဲသ့ၣ်ကဟဲတုၤဝဲဒၣ်လၢသထိၣ်တကပၤလံန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပယီၤသုးခဲခဲလၢသုးက့တၢဟီၣ်ကဝီၤပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ မ့မ့ၢ်လၢထးခီတကပၤန့ၣ် အဝဲသ့ၣ်တဟဲထီၣ်လၢၤဘၣ်. ကဟဲထီၣ်ဝဲကျဲစ့ၢ်ကီးဒီးတညီဘၣ် ခီဖျိလၢတၢ်ထုးအီၤဒီးမ့ၣ်ပိၢ်ခဲခဲအဃိန့ၣ် အဝဲသ့ၣ်သူဝဲဒၣ်ကျဲမုၢ်ဖးဒိၣ်သ့ၣ်တဖၣ် အဝဲသ့ၣ်သူဝဲဒၣ်ကျဲမုၢ်ဖးဒိၣ်သ့ၣ်တဖၣ်ဒီး အဝဲသ့ၣ်ဟဲတရံးဒၣ်ကျဲလၢဝ့ၢ်ပူၤသ့ၣ်တကပၤ. ဘၣ်မနုၤအဃိလဲၣ်န့ၣ် အဝဲမ့ၢ်ဟဲဝဲဒၣ်လၢသထၢပူၤတကပၤန့ၣ် အဝဲကဟဲခီဝဲလၢဖးအၣ်ကျဲ လၢသးလွံၢ်တဒါကျဲလၢတကပၤန့ၣ် အဝဲဒွးယါန့ၣ် အဝဲမ့ၢ်ကလဲၤဒၣ်လဲာ်ဝဲဒၣ်လၢအိၣ်ဒီးကမၤမိၢ်က့ၤလၢတကပၤန့ၣ် အဝဲဟဲလီၤလၢ အဝဲဒၣ်ကၠဲၣ်ထိၣ်အချၢဃံလၢတကပၤန့ၣ် အန့ၣ်ဟဲဝဲတဘူၣ်လၢၤဘၣ် လၢသုးက့ယဲၢ်ဆၢတကပၤန့ၣ် ဖဲန့ၣ် ပှၤယါအီၤကိးမုၢ်နံၤကိးမုၢ်နၤ လၢမဲာ်ပူၣ်ဟီၣ်ကဝီၤက့ၤလီၤလၢအိၣ်ဒီးဖီၣ်ကဝီၤတၢ်ပာ်န့ၣ် ပှၤသဲးအီၤဖဲန့ၣ်မးမးအဃိန့ၣ် အဝဲမၤကဒါဝဲလၢအဝဲလၢ်တကပၤအီၤ အဝဲမၤကဒါဝဲဒၣ်လၢမီၣ်လမၠဲၣ်ကျဲ ဟဲက့ၤထီၣ်ကဒါအံၤလၢအဝဲဒၣ် ပကတဲယါလဲၣ် လၢအဝဲဒၣ် ကွဲၢ်ကဘီကွၢ်ဃီၤလၢအလီၢ်ခံဖးကွၢ်ဃီၤ ကွဲၢ်ကဘီကွၢ်ဃီၤတကပၤန့ၣ် လၢသထိတကပၤန့ၣ် လၢတလၢၤကီၢ်စဲၣ်တကပၤန့ၣ် အဝဲဟဲဒီးဝဲန့ၣ် ဟဲနာ်က့သ့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နာ်က့ လၢမူဒါဖီခိၣ်သုးက့တၢတကပၤနာ်က့ မၤတဲမၤဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. ဒ်န့ၣ်အသိးပသ့ၣ်ညါဝဲစ့ၢ်ကီးဒီးဝဲဒၣ်လၢ 18 သီနံၤ လါမးၡးန့ၣ် 18 သီနံၤ ကမ့ၢ်တနံၤညါဆၢကတီၢ်န့ၣ်နီၤ အဝဲပယီၤသုးသ့ၣ်တဖၣ်န့ၣ် ခးလီၤကျိဖးဒိၣ်လၢဘံလ့ကီၢ်ဆၣ်တၢ်လီၢ်ဝးတရံးလီၤနီၤ ခးလီၤဝဲကျိဖးဒိၣ်တကု စးဒးတၢ်လီၢ်တၢ်ကျဲဖဲန့ၣ်လီၤ. ဒ်ပသ့ၣ်ညါတ့ၢ်ထွဲအသိးလီၤ ကညီဒီကလုာ် အဝဲစၢဖှိၣ်ကရၢ စုဒုၣ်စုတီၤဖီလာ်သုးက့တၢ အဝဲဒၣ် ကီၢ်ရ့ၣ်ခိၣ် ပဒိၣ်စိမ့ၢ်စ့ၢ်ကီး ဒ်ပမဟါတဟါပထံၣ်ဘၣ်လၢပယီၤသုးဃ့ထီၣ်ဝဲဒၣ် ဘၣ်ဃးလၢလံာ်တၢ်ထံၣ်တၢ်ပီသကိးလိာ်သးလၢဘၣ်ဃးဝဲဒၣ် တၢ်ဆဲးကျိးဝဲၤဒၢးအလီၢ်န့ၣ် အဝဲတအၢၣ်လီၤတူၢ်လိာ်ဝဲဒၣ်ပယီၤဘၣ်ဒီး ဘၣ်မနုၤအဃိလဲၣ် ဆၢကတီၢ်ခဲအံၤ တၢ်ထံၣ်လိာ်သးဒီးပယီၤတၢ်ကတိၤတၢ်မုာ်တၢ်ခုၣ်န့ၣ်တအိၣ်ဘၣ်န့ၣ် ပဒိၣ်စိမ့ၢ်တဲဝဲလီၤ. ဒီးပှၤတနီၤနီၤကဖးဘၣ်ဝဲဒၣ်ကအိၣ်လံ ဒီးပှၤတၢ်ကွဲးလီၤဃာ်လၢအဝဲလံာ်ပဒိၣ်စိမ့ၢ်က့ၤကွဲးဆၢဂ့ၤန့ၢ်အီၤန့ၣ် ခီဖျိလၢတၢ်ပ့ၤအကၠိလွံၢ်ဖျၢၣ်တၢ်ဂ့ၢ်တၢ်ကျိၤ ပယီၤသုးသ့ၣ်တဖၣ်န့ၣ် ဟဲတဲဒၣ်ဟဲကတိၤဝဲဒၣ်ဒီးပဒိၣ်စိမ့ၢ် ဘၣ်ဆၣ်ပဒိၣ်စိမ့ၢ်တဲအီၤတဲာ်တဲာ်ဖျုးဖျုးလီၤ ပတတူၢ်လိာ်သု တၢ်စံးတၢ်ကတိၤလၢၤဘၣ် ဒီးပကထံၣ်သကိးတၢ်ဒီးသု ပကတဲသကိးတၢ်မုာ်တၢ်ခုၣ်အဂီၢ်စ့ၢ်ကီး တမ့ၢ်တၢ်ဆၢကတီၢ်လၢၤဘၣ်. ခီဖျိလၢဆၢကတီၢ်ခဲအံၤ ပဒိၣ်တအိၣ်နီတဖုဘၣ်နီၤ ဘၣ်မနုၤအဃိဒီး အိၣ်ဒၣ်သုးမီၤစိရိၤတဖုလၢအဝဲဒၣ်ပၢဆူၣ်ပၢစိးတၢ်အဃိန့ၣ် တၢ်ကတိၤတၢ်မုာ်တၢ်ခုၣ်န့ၣ် ဟးဂီၤက့ၤဝဲဒၣ်န့ၢ်ဝဲတဘျုးနံၣ်လံန့ၣ်လီၤ. ပဒိၣ်စိမ့ၢ်တဲထွဲဒ်န့ၣ် တကးဘၣ်မဲာ်ညါပသ့ၣ်ညါဘၣ်စ့ၢ်ကီးလၢလီၢ်ခၢၣ်သးကမံးတံာ်သ့ၣ်တဖၣ်လၢဘၣ်ဃးဝဲဒၣ် EC တဖၣ်စ့ၢ်ကီး အၢၣ်လီၤတူၢ်လိာ်ဃုာ်ဝဲဒၣ်လၢပဒိၣ်စိမ့ၢ် အတၢ်က့ၤကွဲးဆၢက့ၤပယီၤသုးတဲာ်တဲာ်ဖျုးဖျုးလၢတၢ်ထီဒါအံၤ ပယီၤသုးမီၤစိရိၤတဖုအံၤန့ၣ် အဝဲဒၣ်သုးက့တၢ ကီၢ်ရ့ၣ်ခိၣ်ပဒိၣ်စိမ့ၢ် အဝဲ ဆၢထၢၣ်ဝဲလၢအပှၤကလုာ်အဂီၢ်တီတီလိၤလိၤ ဟူးဖျါဖျါန့ၣ်လီၤ. လၢတၢ်န့ၣ်အဃိတကးဘၣ်မဲာ်ညါန့ၣ် ပသ့ၣ်ညါဘၣ်လၢဒီပုၢ်ဒီဝဲၢ်တနံၤညါဒုး တၢ်ကစီၣ်ဒုးဒ်ပသ့ၣ်ညါအသိးလီၤ. တၢ်ဒုးကဲထီၣ်ဝဲဒၣ်ခံတီၤလၢအမ့ၢ်ဝဲဒၣ်ဝ့ၢ်တကူၣ်ဒီးမီၤလမၠဲၤကျဲမုၢ်ဖးဒိၣ်လၢအအိၣ်သူၣ်လီၤသးလၢ တလၢၤကဒီးကညီကီၢ်စဲၣ်တဝာ်အဘၢၣ်စၢၤ လၢပသ့ၣ်ညါဘၣ်ဝဲဒၣ်လၢကၠဲၣ်ထိၣ်ဟီၣ်ကဝီၤဖဲဖဲန့ၣ် ဘံလ့ ဟီၣ်ကဝီၤဖဲဖဲန့ၣ်နီၤ ဒီးမ့ၢ်ဝဲဒၣ်ဖဲဖဲန့ၣ် ဖဲလါမး 17 သီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထုးဝဲသ့ၣ်ဒီးမ့ၣ်ပိၢ် အဝဲသ့ၣ်သိလ့ၣ်နွံခိၣ်ဟဲထီၣ် ဒီးတခိၣ်အကျါဟးဂီၤဝံၤလီၤတဲာ်လီၤခဲလၢာ်ခဲဆ့ ဒီးသံဝဲဒၣ်ခဲလၢာ်န့ၣ် 12 ဂၤဒီးဘၣ်ဒိဝဲ 16 ဂၤလၢတကတီၢ်ဃီတနံၤဃီတီၢ်ပူၤန့ၣ်လီၤ. အဃိသတးဒီးနၣ်ရံၣ်ဒီးဆၢကတီၢ်ခဲအံၤ ကမ့ၢ်ဝဲဒၣ်ထဲထဲလီၤ. ဒီပုၢ်ဒီဝဲၢ် မ့ၢ်န့ၢ်အါထီၣ်တၢ်ကစီၣ်လၢအသိၣ်လီၤဆီဒီး ကတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်လၢခံ ပကထံၣ်လိာ်က့ၤသးလၢ တၢ်ဂီၤမူခါဆူညါတခါဒီးလၢတၢ်ကစီၣ်လၢအဂၤတီတီန့ၣ်လီၤ. တၢ်ဒုးသ့ၣ်ညါဒီး ဒီပုၢ်ဒီဝဲၢ်တနီၤနီၤတဃ့ဒီးယၤတဲမၤအါထီၣ်တၢ်လီၤမူတၢ်လီၤနံၤ သနာ်က့ဒီးပကကွၢ်စးနီၤ တၢ်ဆၢကတီၢ်မ့ၢ်အိၣ်ဒီးယၤဒီး ပကဘၣ်ရဲၣ်ကျဲၤအံၤ အဃိသတးဒီး ဖဲတၢ်ကစီၣ်တနံၤအဆၢကတီၢ်ဒီးကမ့ၢ်ဝဲဒၣ်တၢ်ကစီၣ်ဝဲၤကျိၤ ဒီးမ့မ့ၢ်လၢတၢ်ဂီၤမူတနၢၤဒီးကလဲၤဝဲဒၣ်လၢတၢ်လီၢ်နံၤအဝဲၤကျိၤန့ၣ် ပှၤကွၢ်ဒီးပှၤတယာ်ကဘၣ်လီၤနီၤ. အဃိသတးန့ၣ် ပတဘျီခီဒီးပဒုးသးဖှံသမုၣ်သကိးသ့ၣ်တဖၣ် မ့ၢ်ဂ့ၤ မုၢ်ကပၤတံၢ်သ့ၣ်တဖၣ် အသးစ့ၢ်ကီးန့ၣ်လီၤ. အဃိဒ်ဒ်လဲၣ်အီၤဒ်န့ၣ် တနံၤညါအံၤကပတုာ်က့ၤတၢ်စံးတၢ်ကတိၤဖဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤဒၣ်သုန့ၣ် မ့ၢ်တၢ်ဆၢမုၢ်လၢ် ဒီးဆၢဂ့ၤဘၣ်သုထီဘိစ့ၢ်ကီးန့ၣ်လီၤ. တၢ်ဘျုး.